တၢ်အဲၣ် ယထံယဲယွၤတၢ်အဲၣ်န့ၣ်ယပှဲၤ, မ့ၢ်ယကအိၣ် ယကဘၣ်က့ၤယ တၢ်လဲၤဟံးဝဲ လဲၤဟံး, ခိၣ်ပဲၣ်ဃံန့ၣ်, ဆိလ့ ဆိလ့ ဆိလ့. လၢလီၤပှဲၤနၤယၤ, မ့ၢ်ကဲကုၢ်ဝဲန့ၣ် လၢလီၤ, ထိၣ်ထၣ်, အညိကိၢ်ဒီး, ကီၢ်ဂ့ၤယၤ, လုၢ်လုၢ်လုၢ်, ထီၣ်ထီၣ်ထီၣ်, မ့ၢ်ဒၣ်လၢယဝီ, ညါဃုမုၣ်, ညါဃုမုၣ်, ညါဃုမုၣ်ဟဲဃုညါဘၣ် အီၤဒီးမုၢ်ကျူတဖျၢၣ်. တမ့ၢ်လၢပဆိကမိၣ်မ့ၢ်ဆိကမိၣ်န့ၣ်, ပတတဲလၢတၢ်, အဲ ယဲၢ်ဘီၣ် ဖဲယဲၢ်ဘီၣ်, ယဲၢ်ဘီၣ်ကံ ယဲၢ်ဘီၣ်ငါ, အဂၤဒ်ယဲၢ်လံ. ဒီးလူလီၤလဲၣ် အတံၤထါန့ၣ် လူလီၤလဲၣ်မးနအီၣ်. ယမူအလူနဲၣ်ညါဘၣ်စံ ဒီးမ့ၢ်မၤလူဝဲလၢဆွ့ဘၣ်ဒီး, ဖံမဲ ဖံမဲ. ထံဆံးအီၤ, အစီၤပၤနၤ တၢ်ဘၣ်နၤဘၣ်အီၤ, ဝဲကဲဘ့ၣ်ဃီလၢခိၣ်ပိာ်ခွံလီၤ, ဒ်န့ၣ်ဂၤစံးမ့ၢ်ခံဘျါပျုၢ်စၢ်ဂ့ၤဒၣ်, ပျုၢ်စၢ်ဒ်န့ၣ်နပျုၢ်နၤ နမၤ, မ့ၢ်စီၤမါဒ်တဘၣ်, စီၤမါလၢနၤလီၤ, မ့ၢ်အဘိလီၤတၢ်လၢနီၢ်ဘံခိၣ်ဂဲၤခိၣ်, အနီၢ်က့ၤဘျီ, ပျုၢ်လၢလၢ စုတိၢ်ဝံၤစုတိၢ် ထိၣ်လံၣ်ဝဲနီၢ်ခံလီၤလၢ် ပျုၢ်လၢ စုတကူၣ်စုတဂီၤ, တၢ်အီၣ်စီမ့ၢ်တကွဲလီၤဆိ, ပံတံပံတံလီၤ, ယဲလၢမၤလီၤပံတံပံတံ, စံးဂၤစံးကၢ်နၤဒီး, သူထါဘူးလီၤ. ဒ်နဘၣ်အိၣ်ဒ်အိၣ်နစုဆွ့ပာ်န့ၣ်, ဘူးလီၤလၢကၠီဖံလံ, ဒလၢထံၣ်ဘၣ်, သူထါ တၢ်အိၣ်ဆၢနၤဒီး စံးမ့ၢ်စံးမူ အိၣ်ဆၢနၤဒီး ဘံဘူၣ်ဘံသး, စံးတကီၢ်ဝံၤစံးတကီၢ်က့ၤ, ကစၢ်ထုးပာ်အီၤတၢ် ဘီနၤန့ၣ် နၤန့ၣ် မ့ၢ်မ့ၢ်ဘူးလီၤန့ၣ်, နၤန့ၣ် မ့ၢ်ဟံးန့ၣ်, တမ့ၢ်စံးဖျဲးန့ၣ်, အမ့ၢ်ကစံးဂ့ၤ, ကီၢ်အံၤထဲတထံၣ်ဘၣ်လၢ တၢ်ဂ့ၢ်ဂုာ်ပိာ်ဃီခိၣ်သးဃံန့ၣ် န့ၣ်နၤဂၤနီၢ်ဘီလီၤ ငါတၢ်ဂ့ၢ်ဂုာ်ခိၣ်သးဃံကၠီန့ၣ်တမံၤ, အမ့ၢ်က့ၤက့ၤ က့ၤက့ၤ, က့ၤ က့ၤ ဖိလံၤ စ့မၤကိၢ်မၤဂီၤဖိလံၤ, ဖိလံၤ, လၢမၤဟူဖိသး ဒီးဘီမၤလိလိလီၤ, တဒၣ်န့ၣ်နီၢ်စံဝံၤအဂီၢ် တဒၣ်န့ၣ်အိၣ်လၢန့ၣ်ဒၣ်, ဒီးစံလၢနီၢ်တပူၤနီၢ်ဂၤ, စံကတိၤနီၢ်ယၤခါဒၣ်လၢ်, ဒီးပှၤယဲၢ် ပှၤယဲၢ် ပှၤယဲၢ် ပှၤယဲၢ်, တၢ်ဆၣ်ဘိ တခီယဲၢ်ခွဲးစီလံ, ဝံၣ်ယဲၢ်တွဲလံ, ညီခံန့ၣ်လၢဆၢကတီၢ်ဘၣ်န့ၣ် အဆံးတၢ်ယီလီၤ. ပှၤပိာ်လီၤသးပှၤတဲလီၤ. လၢပှၤတဲလီၤဘၣ်. ပှၤပိာ်လီၤသးပှၤတဲလီၤ ခိၣ်ဝါတဘိ. ဖီဂၢၢ် ဖီဂၢၢ်. အိၣ်ဒံးအမံၤခါ ဒူလီၤထဲအမူလီၤ အမံၤခါဒူတကဲလၢၤဘၣ်. အိၣ်ဒီးအမံၤမၤန့ၢ်ဝဲဒၣ်အမံၤအမူ တဲနၤစ့ၢ်မး ဟိခိၣ်စး မဟိယၤဘၣ်. အလါ ကတဲညါအလါ တထုးဘၣ်လၢအဂ့ၤသူတနီၤ လၢတၢ်ကဲထီၣ်န့ၣ် ထုးဘၣ်လၢ အိၣ်တခီ အိၣ်တခီ ဘိဒၣ်သရၣ်အဲ သရၣ်ဒၣ်အ့စ့လီၤ အရ့ဒိၣ်လၢပှၤဘၣ်လူလီၤဃီ.